အိ စီၤလါစဲး ထံဖိကီၢ်ဖိ ယိၤမ့ၢ်ဂ့ၤ လီၤပျါထံဖိကီၢ်ဖိ စပလၢန့ၣ်နီၤ မ့ၢ်ဝဲဒၣ်ဘၣ်ဆၣ်သးလၢကးအဖျၢၣ် လၢဖးသးဖးဒိၣ်ဘၣ်နီၤ ယၤပူၤနီၤ ထံဖိကီၢ်ဖိနီၤ အဖျၢၣ်ကၠဲလၢလီၤကမၢခါသီၣ်နးနီၤ အိၣ် ဖျၢၣ်လၢလီၤလၢကးသဲးလၢစဲးကဲသဲးနီၤ ဘၣ်သတးနီၤ ထံဖိကီၢ်ဖိနီၤ အဝဲဒၣ်ယိၤကဘ့ၣ် ဘၣ်သးမ့ၢ်ဝဲဒၣ်မကဲသးဘ့ၣ်အသိး ဗီဒီယိုလပၢၢ်အသိး ယၤပူၤနီၤ ဗီဒီယိုလပၢၢ်ကဲသး ပသ့လၢကၠဲးဘိလၢဒၣ် မ့ၢ်ပိာ်သ့ၣ်ယၤပူၤနီၤ ကဲထီၣ်ဝဲဒၣ်လဲၣ် ထီၣ်ဝဲဒၣ်လဲၣ် သးမနုၤယိၤတတီၤဖးသးဘၣ်နီၤ ယၤပူၤနီၤ ဖးသးဝးလၢခီၣ်နီၤနီၤ ဆၢအီၤနီၤ ဝဲဒၣ်လၢသးမနုၤယိၤလဘီၣ်နီၤ ထံဖိကီၢ်ဖိနီၤ အဟၢမၤသးနီၤ အသံဂဲၤဆၢနီၤ မ့ၢ်ကးယၤပူၤနီၤ ထံဖိကီၢ်ဖိနီၤ ခွံသၣ်တလါ ဘၣ်ဆၣ်စဲးကဲန့ၣ် အဟၢခီဘိၣ်ထံနီၤ ထံဖိကီၢ်ဖိ နယၤ ကန့ၣ်ဝဲကဲလၢကးမးဒီး အကးအံၤန့ၣ် အကးဘၣ်လၢဖျိး ကၠဲဖျိးကၠဲမၤလီၤဆဲးသဲးဘ့ၣ်သိးန့ၣ် အသံဆိကမိၣ်ဆဲးနီၤလဲၣ် အသံကၠဲဆၢလီၤဆဲးဖျိးသဲးဘ့ၣ်သိးနီၤ အနီၤထံဖိကီၢ်ဖိနီၤ အဖုသဲးအမၤသဲးမ့ၢ်လိာ်သတးသးန့ၣ်သ့နီၤ မၤဘ့ၣ်သိးအဆိယၤပူၤန့ၣ် ကနနီၤဝဲဒၣ် ဖးသၢဖးသးသဲး အိၣ်မ့ၢ်မၤကွဲးဖျိးသဲး ဆၢနွဲသဲးယၤဆၢလၢဖျိးသဲးနီၤ ဘၣ်မၤဆိနီၤ ဆၢဂ့ၤန့ၢ်ဟဂီၤနီၤက့န့ၣ် ဂ့ၤန့ၢ်ဟဂီၤအံၤ အဖျိးလၢလီၤကဆးသ့ ဂ့ၤန့ၢ်အဖျိးဂီၤအံၤယၤပူၤနီၤ ထံဖိကီၢ်ဖိ အဒိးနီၤလၢအမၤဖျိးကဲလၢစဲးကဲယၤပူၤနီၤ ယိၤ အခီဘိၣ်ထံထံဆးမးဝဲနီၤ အသံဆၢထံတၢ်ဖးသးယၤပူၤနီၤ ဆၢထံတၢ်ဖးသးဝးလၢခီၣ်ဘၣ် လဲၤဖျိးလၢမၤသးဘၣ်ဒါအိၣ်လီၤ ပံၤအိၣ်လီၤယၤပူၤနီၤ အဝဲဒၣ်နလၢလီၤ ကမၢခါသီၣ်နးဝဲသိးနဒါက့နီၤ နဂဲၤလဲၤအစဲးနီၤ အဘါနမးနမၤသ့ယါသးနီၤ အဒီးဆလခါနီၤ မၤလၢသဲခီသဲးနီၤ အဖျိးထီဒိဝဲဒၣ်လဲၤစးကးသဲးဒၣ်ယၤပူၤနီၤ အသံဝဲဒၣ် အဖျိးဆၢအဖျိးဖးသးသဲး ဝဲသိးအဖျိးဘါဖျိး အဖျိးခီဘိၣ်ထံသဲး အသံထီဒိဝဲဒၣ်လဲၤစးကးယၤပူၤနီၤ အယိၤနီၤမ့ၢ်စးကးမ့ၢ်အ့ယၤပူၤနီၤ အယိၤနီၤမ့ၢ်တစးလီၤယၤပူၤနီၤ အသံဂဲၤလဲၤကးနီၤ အိၣ်ထးအဖျိး ဖျိးသးမနုၤယိၤလဘီၣ်နီၤ ဘါဝဲဒၣ်အသံကးနီၤ ထံဖိကီၢ်ဖိ အထိၣ် အထိၣ်ဘါဝဲဒၣ်လၢထိၣ်နီၤ အဟၢမၤသးအသံကဆးဘၣ်နီတမံၤဒီး အနီၤဂဲၤလိာ်သတးဒၣ်အဖုသဲးမၤသဲးနီၤ ဘၣ်ကဲကမၢခါသီၣ်နးသဲးနီၤ ဘၣ်သတးနီၤ အငိၣ်ဒီးဒ် ဟးမၤအဖျိးသံသံ မၤလၢဃံၤယၤပူၤနီၤ ဆဘ့ၣ်သိးသဲးနီၤ မၤလၢဃံၤဂ့ၤနီၤ က့ယၤပူၤန့ၣ် အဒၣ်ပဒ့လပၢ်ကိး like ကိး share လီၤနီၤ ထံယၤပူၤန့ၣ် စခီ